ဒီပုၢ်ဒီဝဲၢ် ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်ကိးဂၤဒဲး, တဂီၤညါအံၤန့ၣ် ဒီပုၢ်ဒီဝဲၢ်သ့ၣ် ယဟံးန့ၢ်ဝဲဒၣ် တၢ်ကစီၣ်လၢ မတံၤဆိ online တဘျီကဒီးနီၤ. တခီညါအံၤ အဝဲတၢ်ကစီၣ်တခါအံၤ ကွဲးလီၤဘၣ်ဃးဒီးထံဆၢကီၢ်ဆၢ တၢ်ဂ့ၢ်တၢ်ကျိၤသ့ၣ်တဖၣ်တလီၢ်လီၢ်စ့ၢ်ကီးလီၤ. အဃိသတးဒီးန့ၣ်ဒီး ယဟံးန့ၢ်ဝဲ လၢအတၢ်ကစီၣ်သန့တလီၢ်လီၢ်စ့ၢ်ကီးလီၤ. ဒီးတဘျီဘျီန့ၣ်ဒီး ယတဲလီၤတၢ်ကစီၣ်န့ၣ်ဒုး ယဆိကမိၣ်ဒ်သိးဒီး ယကွဲးလီၤဝဲဒၣ်န့ၣ် တပျၢ်သးဒုးကအိၣ်နီၤ တခီတဘျီ ဘၣ်ဆၣ်နာ်က့ဒီးန့ၣ်ဒီး ဒ်သိးဒီးတၢ်ကွဲးဃာ်သးအသိးန့ၣ်ဒီး ယတဲလီၤဒ်န့ၣ်လီၤ. အဃိသတးဒီးန့ၣ်ဒီး ဘၣ်နၢ်ပၢၢ်စၢၤလိာ်သးတစဲးဖိ, ဒီးဒ်သိးယတဲန့ၣ်လီၤ. တပျံၤတပျၢ် တလိၣ်ဘၣ်ကအိၣ်တနီၤ, ဘၣ်ဆၣ်နာ်က့ဒီးန့ၣ်ဒီး ဒ်သိးဒီးတၢ်ကစီၣ်ကွဲးဃာ်ဝဲဒၣ်အသိး ယကတဲဖျါဝဲဒၣ်ဒ်န့ၣ်န့ၣ်လီၤ. တၢ်ကစီၣ်လၢတဂီၤညါအံၤန့ၣ်ဒီး မ့ၢ်ဝဲဒၣ်တၢ်ကစီၣ်တထီဘၣ် ဖုၣ်ကိာ်ဖိလီၤ. မတံၤဆိ online ကွဲးလီၤဝဲဒၣ်တၢ်ကစီၣ်တခါန့ၣ် လၢမဟါတနံၤလံ ဖဲတၢ်မုၢ်ဟါလီၤယီၤယၤထီၣ် အဝဲကွဲးဝဲဒၣ် တၢ်ကစီၣ်ခိၣ်တီန့ၣ် တဲဝဲဒၣ်လၢ แม่ทัพภาคที่ 3 เชื่อทหารเมียนมายึดเมียวดีคืนแน่ พร้อมรับมือหากรุกล้ำไทย တဲဝဲဒၣ်ဒ်န့ၣ်, တဲဝဲဒၣ်လၢတၢ်လၢ แม่ทัพภาคที่ 3 န့ၣ် ကဲဝဲဒၣ်ယိၤသုးခိၣ်, တၢ်လၢယိၤသုးန့ၣ် အဝဲနီၤဖးလီၤဝဲဒၣ် တမ့ၢ်လၢ ကီၢ်ရ့ၣ်တခါသုးကလၢၤတဖျၢၣ်တမ့ၢ်ဘၣ်, အတၢ်ခါန့ၣ် ကီၢ်ရ့ၣ်တဘျုးခါ, ဝံၤဘျီန့ၣ်ဒီး ကိးဝဲဒၣ်လၢ แม่ทัพภาค မ့ၢ်ပှၤကညီကိးဒ်လဲၣ် ယတဲတဘၣ်ဘၣ်, တၢ်တခါန့ၣ် အဃိသတးဒီးန့ၣ်ဒီး ယကကိးမးလၢယိၤအသုးခိၣ်ဖးဒိၣ်တဂၤလီၤ. ယိၤသုးခိၣ်ဖးဒိၣ်တဂၤန့ၣ် အဝဲ နာ်ဝဲဒၣ်သပှၢ်ပှၢ် တဲဝဲဒၣ်လၢပယီၤန့ၣ်ဒုး အတၢ်ကဟဲက့ၤမၤန့ၢ်ကဒါက့ၤရၤမတံလီၤတံၢ်လီၤ တဲဝဲဒၣ်ဒ်န့ၣ်. အဃိန့ၣ် လၢယိၤတကပၤသနာ်က့ အသုဝဲအိၣ်ဒီးတၢ်ကတဲာ်ကတီၤဃာ်သး မ့ၢ်ဟဲသးဘၣ်ဖုးလၢ တၢ်ဂ့ၢ်တမံၤမံၤ, အခီပညီန့ၣ်ဒီး ပယီၤမ့ၢ်ဟဲကူဃီၤထံဘၣ်ဖုး ဟဲကၠီၤဘၣ်ဖုးဒီးကျိဒီးဝၣ်ဒ်န့ၣ်ဧါ, မ့တမ့ၢ်ဘၣ်ခီန့ၣ်ဒီး ခးလိာ်သး ကျိချံမ့ၢ်ဟဲလီၤတဲာ်ဘၣ်ဖုးလၢယိၤကီၢ်တကပၤ တမံၤဂ့ၤတမံၤဂ့ၤ, တဲဝဲလၢယိၤတကပၤန့ၣ် အိၣ်ဒီးတၢ်ကတီၤဃာ်သးလၢကတြီဆၢတၢ်ဂ့ၢ်တၢ်ကျိၤဒ်န့ၣ်သ့ၣ်တဖၣ်န့ၣ်လီၤ. မ့ၢ်ကဲထီၣ်ဘၣ်ဖုးအသး တဲဝဲဒၣ်ကခီၣ်ဆၢဝဲဒၣ်တဘျီဃီစ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ, တၢ်ကစီၣ်န့ၣ်ကွဲးလီၤဝဲဖဲမဟါတနံၤ ဖဲ 17 4 2024 ဖဲဟါခီလီၤ 6 နၣ်ရံၣ် အမံးနံး 30, တၢ်ကစီၣ်န့ၣ်ကွဲးကဒီးဝဲဒၣ်ဒ်အံၤ, တဲဝဲဒၣ်လၢဖဲ 17 4 2024 န့ၣ် ပှၤမၤတၢ်ကစီၣ်ပာ်ဖျါထီၣ်ဝဲဒၣ်လၢတၢ်အကီၢ်ရ့ၣ် ယိၤအသုးခိၣ်တဂၤ ကဲဝဲဒၣ် แม่ทัพภาคที่ 3 ကိးဝဲဒၣ်မံၤလၢ พลโท ประสาน แสงสิริรักษ์ အဝဲဒၣ်ဒီးအပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ဟဲအိၣ်သကိးဝဲ သုးလၢအဟံးမူဟံးဒါဝဲဒၣ် လၢကီၢ်ဆၢသ့ၣ်တဖၣ် ဖဲဝ့ၢ်မဲဆီးလၢတၢ်အကီၢ်ရ့ၣ်န့ၣ် ဒီးဖဲန့ၣ်န့ၣ်ဒီး พันเอก ณัฐกร เรือนทิพย์ တဂၤဃီလၢအကဲဝဲဒၣ် เฉพาะกิจราชมนู အပှၤဘၣ်မူဘၣ်ဒါခိၣ်န့ၣ်ဒီး အဝဲဘၣ်အိၣ်ခိးတူၢ်လိာ်ဝဲ တၢ်လိၣ်ဘၣ်လၢအသ့ၣ်ခိၣ်တပတီၢ်ဒံး ဘၣ်အိၣ်ခိးတူၢ်လိာ်ဝဲဒၣ် พลโท ประสาน แสงสิริรักษ์ တဂၤအံၤန့ၣ် ဝံၤဘျီန့ၣ်ဒီး အဝဲတူၢ်လိာ်ဝဲ ဝံၤဘျီန့ၣ်ဒီး လဲၤကွၢ်ဂုာ်ဝဲဒၣ်တၢ်လီၢ်တတီၤဘၣ်တတီၤ, ဖဲန့ၣ်ဒီး လဲၤကွၢ်ဂုာ်ဝဲဒၣ်လၢတၢ်ရ့လိာ်မုာ်လိာ်အတိၤတိခိၣ်တဘိ ဖဲသဝီယိၤကိးဝဲဒၣ်လၢ บ้านริมเมย ท่าสายลวด တၢ်တခါန့ၣ်ဒုး တိၤတိခိၣ်တဘိဒုး ပသ့ၣ်ညါတၢ်လီၤ. အိၣ်ဒီးတၢ်ဆါတၢ်ပှ့ၤဖဲန့ၣ်န့ၣ် မ့မ့ၢ်လၢ တၢ်မုာ်တၢ်ခုၣ်န့ၣ် နလဲၤတရံးကွၢ်လၢ အဝဲတီၢ်ကပၤန့ၣ် ပှၤဆါတၢ်ကိးမံၤကိးမံၤလီၤ. နီၢ်ဆါလၢာ်ဃုာ်ဒီးတၢ်အီၣ်တၢ်အီဒီးဘံယၤဒီးသံးဒီးမ့ၤ မဒုမတၤပၣ်ဃုာ်ဒီး အဝဲဒၣ်တၢ်မၤဆိၣ်ဒံၣ်မဒုမတၤပျီလီၤ. အိၣ်ကိးမံၤဒဲးလီၤ. အဝဲလဲၤကွၢ်ဂုာ်ဝဲဒၣ် သုးခိၣ်ဖးဒိၣ်တဂၤန့ၣ် လၢတၢ်လီၢ်ဖဲန့ၣ် ဝံၤဘျီန့ၣ် အဝဲလဲၤစ့ၢ်ကီးဝဲဒၣ်လၢတိၤတၢ်ရ့လိာ်မုာ်လိာ်ခံဘိတဘိစ့ၢ်ကီး လဲၤကွၢ်ဂုာ်ဝဲဒၣ်တၢ်လီၢ်ဖဲန့ၣ်န့ၣ် ဝံၤဘျီန့ၣ်ဒီး တဲဝဲဒၣ်လၢသုးခိၣ်လၢအဟဲဝဲဒၣ်လၢတၢ်ဖီခိၣ် พลโท ประสาน แสงสิริรักษ์ န့ၣ်ဒီး အဝဲလဲၤဟ့ၣ်ဂံၢ်ဟ့ၣ်ဘါဝဲ ပှၤသုးဖိလၢဘၣ်အိၣ်ခိး ဆၢထၢၣ်ကွၢ်ဝဲဒၣ်ထံဆၢကီၢ်ဆၢတၢ်အိၣ်သးတဲာ်နံၤတဲာ်နၤသ့ၣ်တဖၣ်န့ၣ် ဟ့ၣ်ဂံၢ်ဟ့ၣ်ဘါဝဲ ဝံၤဘျီန့ၣ်ဒီး အဝဲကွၢ်စူၣ်ဃီၤဝဲဒၣ်လၢန့ၣ်တကပၤစ့ၢ်ကီး အဝဲခိးကွၢ်ဝဲဒၣ်တၢ်အိၣ်သးလၢန့ၣ်တကပၤန့ၣ် မ့ၢ်တၢ်မၤသးဒ်လဲၣ် ဘၣ်ဆၣ်နာ်က့ဒီးဖဲအဝဲ ဟဲလီၤမူဒါ ဟဲအိၣ်သကိးဝဲဒၣ် အပျဲၢ်ဖိပျဲၢ်လံၤလၢတၢ်ဖီလာ်သ့ၣ်တဖၣ်အဆၢကတီၢ်ခါန့ၣ် တဲဝဲဒၣ်လၢန့ၣ်တကပၤ အခီပညီလၢကညီကီၢ်တကပၤန့ၣ် ကျိတသီၣ်ဘၣ် မ့ၣ်ပိၢ်တသီၣ်ဘၣ် တၢ်ခဲလၢာ်ခဲဆ့န့ၣ် ဘှ့ၣ်ဘှီၣ်ဝဲဒၣ် အခီပညီန့ၣ်ဒီး အေးအေးဆေးဆေး ခဲလၢာ်ခဲဆ့န့ၣ် ဘျ့ဘျ့ဆှီဆှီ ဝဲဒၣ်န့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ พลโท ประสาท တဂၤဃီလၢသုးခိၣ်ဖးဒိၣ် လၢအဟဲလၢ แม่ทัพภาคที่สาม န့ၣ်ဒီး အဝဲပာ်ဖျါထီၣ်ဝဲဘၣ်ဃးဒီးထံဆၢကီၢ်ဆၢ တၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ် တဲဝဲဒၣ်ခါခါအံၤ မ့ၢ်ဘၣ်ဃးဒီးတၢ်မၤလဲၣ်မၤကၤ တၢ်ဆါတၢ်ပှ့ၤလၢကီၢ်ခံဘ့ၣ်အဘၢၣ်စၢၤန့ၣ် တဲဝဲဒၣ်လၢတၢ်တတၢာ်တနၤ တၢ်ကီတၢ်ခဲဒ်ကကဲထီၣ်သးဒၣ်ဃီဒိၣ်ခိၣ်ဒိၣ်ဆံး ကဟဲသးဝဲတၢ်ဂ့ၢ်တၢ်ကျိၤအါမျိုး တဲဝဲဒၣ်ဒ်န့ၣ် ဒ်သိးဒီးတၢ်ဒုးတၢ်ယၤမ့ၢ်ဂ့ၤ ဒီးဆၢကတီၢ်နၣ်ရံၣ်ခါခါအံၤန့ၣ်ဒီး တဲဝဲဒၣ်အိၣ်ဒီးတၢ်လူထံ တၢ်လီၢ်အဆၢကတီၢ်ခါ အဃိသတးဒီးန့ၣ်ဒီး တၢ်မၤလဲၣ်မၤကၤသ့ၣ်တဖၣ်န့ၣ် ကတဘျ့တဆီလၢကဲဆီဘၣ် တဲဝဲဒၣ်ဒ်န့ၣ် ဝံၤဘျီန့ၣ် အဝဲဒၣ်ကွဲးတဲကဒီးဝဲဒၣ်ဒ်အံၤ တဲဝဲဒၣ်လၢတၢ်ဒုးတၢ်ယၤသ့ၣ်တဖၣ်န့ၣ် မ့ၢ်ကဲထီၣ်ဘၣ်ဖုးအသးဒံးခါဆူညါန့ၣ် အခီပညီန့ၣ်ဒီး မ့ၢ်ဘၣ်ပံာ်ကျဲန့ၣ် ပကဘၣ်ပံာ်ကျဲလီၤ. ဘၣ်မနုၤအဃိသတးလဲၣ်န့ၣ်ဒီး တၢ်ပံာ်ကျဲန့ၣ်ဒုး ကဘၣ်ဒိဘၣ်ထံးဒၣ်ဃီ ဒီးကီၢ်ခံဘ့ၣ် တၢ်မၤလဲၣ်မၤကၤ ဒီးတဲဝဲဒၣ်လၢအကတၢၢ်န့ၣ် တဲဝဲသးနာ်သပှၢ်ပှၢ် သးနီၢ်ကစၢ်ဒၣ်ဝဲ အဝဲန့ၣ် พลโท ประสาน ဖဲမ့ၢ်ကၢၢ်တဂၤန့ၣ်လီၤ. พลโท ประสาน แสงสิริรักษ์ အဝဲပာ်ဖျါထီၣ်ဝဲဒၣ်ဒ်အံၤ တဲဝဲဒၣ်လၢသးနီၢ်ကစၢ်ဒၣ်ဝဲတဂၤန့ၣ် သးနာ်သပှၢ်ပှၢ်လၢပယီၤသုးန့ၣ်ဒုး တမ့ၢ်လၢကအိၣ်မံခ့မံတပ့ၤဘၣ် တဲဝဲ ပယီၤသုးန့ၣ်ဒုးအိၣ်ဒီးအတၢ်တိာ်ပာ်လီၤတံၢ်လီၤ လၢကဟဲမၤန့ၢ်ကဒါက့ၤဝဲရၤမတံအဝ့ၢ်တဖျၢၣ်အံၤ သးနာ်သပှၢ်ပှၢ်ဒ်န့ၣ်လီၤ. မ့ၢ်ကကဲထီၣ်သးဆံးယံာ်ဆံးမီၢ်လဲၣ်ဒုး သးတဲတသ့ဘၣ် တဲဝဲဒၣ်ဒ်န့ၣ်. အဃိသတးဒီး တဲဝဲပဝဲဒၣ်လၢယိၤသုးတကပၤ ပအိၣ်ဒီးတၢ်ကတဲာ်ကတီၤဃာ်ပသး လၢတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ခဲလၢာ်လံ. အခီပညီတၢ်မ့ၢ်ကဲထီၣ်ဘၣ်ဖုးအသးတမံၤမံၤ တၢ်မ့ၢ်ပိၢ် တၢ်မ့ၢ်သီၣ် တၢ်မ့ၢ်သဲ တမံၤဂ့ၤတလၢ်ဂ့ၤန့ၣ် တဲဝဲဒၣ်ပအိၣ်ကတဲာ်ကတီၤဃာ်ပသးလံ. ဝံၤဘျီန့ၣ်ဒီး တၢ်မ့ၢ်မၤကမၣ်ဝဲဒၣ်ထံကီၢ်တၢ်သိၣ်တၢ်သီ ဒ်သိးဒီးပှၤဟဲစံၣ်ဃီၤ ဟဲကူဃီၤ ကျိချံလီၤတဲာ်ဃီၤ မဒုမတၤသ့ၣ်တဖၣ်န့ၣ် မ့ၢ်ကဲထီၣ်ဘၣ်ဖုးအသး တဲဝဲပဝဲဒၣ်လၢယိၤသုးတကပၤသနာ်က့ ပကခီၣ်ဆၢတထံၣ်ဃီစ့ၢ်ကီးလီၤ. ဘၣ်မနုၤအဃိသတးလဲၣ် အဲၣ်ဒိးတဲဝဲဒၣ်လၢပအိၣ်ဒီးပတၢ်စုကဝဲၤသ့ၣ်တဖၣ်လၢလၢပှဲၤပှဲၤ ပအိၣ်ဒီးပတၢ်ပီးတၢ်လီ လၢထိၣ်ကွၢ်ဒွးကွၢ်တၢ် ခိးဖီၣ်တၢ် လၢအဟဲလၢကလံၤကျါမဒုမတၤသ့ၣ်တဖၣ်န့ၣ် ခဲလၢာ်ခဲဆ့လီၤ. မ့ၢ်ကဲထီၣ်သးတမံၤမံၤန့ၣ် ပကခီၣ်ဆၢတပျၢ်ဃီန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. အဃိသတးန့ၣ်ဒီး တၢ်ကစီၣ်ဘၣ်တခါခါန့ၣ်ဒီး အဝဲကွဲးစ့ၢ်ကီးဝဲဒၣ်လၢ တဲဝဲဒၣ် သုးခိၣ်တဂၤအံၤလီၤ. พลโท ประสาน အဝဲဒၣ် แสงสิริรักษ์ အံၤန့ၣ် တၢ်ကစီၣ်ဘၣ်တခါခါန့ၣ် ကွဲးဖျါဝဲဒၣ်လၢတဲဝဲဒၣ် ခါခါအံၤ လၢယိၤကီၢ်တကပၤန့ၣ် အိၣ်ဒီးတၢ်ကတဲာ်ကတီၤဝဲဒၣ်တၢ်လီၢ်တၢ်ကျဲခဲလၢာ်န့ၣ် 31 တီၤ, 31 တီၤန့ၣ် အခီပညီလၢမ့ၢ်ဟဲဘၣ်ဖုးအသး လၢပယီၤသုး မ့ၢ်ဟဲမၤန့ၢ်က့ၤဝဲဒၣ်ရၤမတံ တၢ်ဒုးမ့ၢ်ကဲထီၣ်ဘၣ်ဖုး ဒီးပှၤလၢန့ၣ်တကပၤ မ့ၢ်ဟဲခီဃီၤဝဲဒၣ်န့ၣ် အသုဝဲသ့ၣ်တဖၣ်အိၣ်ဒီးတၢ်ကတဲာ်ကတီၤဃာ်ဝဲတၢ်လီၢ်ခဲလၢာ် 31 တီၤ လၢကအိၣ်ခိးတူၢ်လိာ်ဝဲဒၣ် ပှၤလၢကဟဲစံၣ်တၢ်ဒုးသ့ၣ်တဖၣ်န့ၣ်လီၤ. တၢ်ကစီၣ်ဘၣ်တခါခါန့ၣ် ကွဲးဝဲဒၣ်အပတီၢ်တုၤလၢလၢညါ အဃိသတးဒီးန့ၣ်ဒီး တပာ်ဖျါဒုးတပာ်ဖျါဝဲဒၣ်ဘၣ် တၢ်လီၢ် 31 တီၤန့ၣ်မ့ၢ်တၢ်လီၢ်ဖဲလဲၣ်ဖဲလဲၣ်, မ့မ့ၢ်လၢအပူၤခံန့ၣ်ဒုး ဒ်သိးဒီးပသ့ၣ်ညါအသိးန့ၣ် မ့ၢ်ဝဲဒၣ်ဒ်သိးဒီးသီခါဖၠါ တၢ်လၢသီခါဖၠါလၢ ဝ့ၢ်မဲၢ်ဆီန့ၣ် အါတက့ၢ်လၢတၢ်လီၢ်ဖးလဲၢ်လီၤ. တတီၤဘၣ်တတီၤန့ၣ် တူၢ်လိာ်အဝဲပှၤစံၣ်တၢ်ဒုးန့ၢ်ဖးအါညါ, အဃိသတးဒီးန့ၣ် ယဆိကမိၣ်သးသီခါဖၠါဒုးကအိၣ်တနီၤ, တၢ်လီၢ်လၢကဲပဒိၣ်အတၢ်လီၢ် လၢ ground ပူၤဧါ ကအိၣ်တနီၤ, လၢကၠိကရၢၢ်ပူၤဒီးကအိၣ်တနီၤ ယဆိကမိၣ်ဒ်န့ၣ် တမံၤဂ့ၤတလၢ်ဂ့ၤန့ၣ်ဒီး တၢ်ကစီၣ်ဒုးတကွဲးဖျါဝဲဒၣ်ပတီၢ်တုၤလၢန့ၣ်ဘၣ်. အဃိသတးဒီးန့ၣ်ဒီး ဘၣ်ဆၣ်နာ်က့တဲဖျါဝဲဒၣ်လၢတၢ်လီၢ် 31 တီၤန့ၣ် လၢ area အဝဲအံၤ လၢဝ့ၢ်မဲၢ်ဆီကပိာ်ကပၤသ့ၣ်တဖၣ် ဘၣ်တၢ်ကတဲာ်ကတီၤဃာ်ဝဲဒၣ် လၢတၢ်ချုးခံနီၢ်သးမ့ၢ်ကဲထီၣ်ဘၣ်ဖုး လၢကအိၣ်ခိးတူၢ်လိာ်ဝဲဒၣ် ပှၤလၢကဟဲဃ့ၢ်တၢ်ဒုးသ့ၣ်တဖၣ်န့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ် ယိၤအသုးခိၣ် แม่ทัพภาคที่สาม ပှၤဘၣ်မူဘၣ်ဒါဖးဒိၣ်တဂၤ အတၢ်ဟဲလီၤကွၢ်ဝဲ ထံဆၢကီၢ်ဆၢ လၢမဲၢ်ဆီတကပၤအတၢ်အိၣ်သးန့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ် မတံၣ်ဆိၣ် online အတၢ်ကစီၣ် အဝဲပာ်ဖျါထီၣ်ဝဲဒၣ်ဒ်န့ၣ် တမံၤဂ့ၤတလၢ်ဂ့ၤ ဘၣ်ဃးဒီး အဝဲအတၢ်တယာ်ဝဲဒၣ်လၢပယီၤကဟဲမၤကၣ်ကဒါက့ၤန့ၣ် တၢ်တခါန့ၣ်ဒုး လၢကညီတကပၤနာ်က့ ယဆိကမိၣ်သး ပအိၣ်ခိးပာ်သူၣ်ပာ်သးဆၢပ့ၤကျါက့လီၤ. မ့မ့ၢ်လီၤလီၤဆဲးန့ၣ်ဒုး ဒ်သိးဒီးပသ့ၣ်ညါအသိးလီၤ. မ့ၢ်ဟဲဝဲဒၣ်လၢခီၣ်န့ၣ်ဒုး တမ့ၢ်တၢ်ညီလၢအဂီၢ်ဘၣ်, တမ့ၢ်တၢ်ညီလၢအဂီၢ်ဘၣ်. အဃိသတးဒီးန့ၣ်ဒီး မၤဝဲဒၣ်သ့တမျိုးလီၤ. ယဆိကမိၣ်သးလၢ ကဘၣ်မၤနၢၤက့ၤဝဲဒၣ်လၢကလံၤကျါန့ၣ်လီၤ. ဒီးမ့ၢ်မၤဝဲဒၣ်လၢကလံၤကျါန့ၣ်ဒုး လီၤတံၢ်လီၤ. ဒ်သိးဒီးပသ့ၣ်ညါအသိးလီၤ. တၢ်လၢပယီၤန့ၣ် တပဲတအိၣ်ဘၣ်, မၤနၢ်ကၠိတၢ်လီၤ. ယဆိကမိၣ်သး မ့ၢ်အဝဲဒ်တမ့ၢ်အဝဲဒ်နာ်က့ဂ့ၤဒုး တမ့ၢ်လၢကလဲၤကပာ်ဝဲဒၣ်ဘၣ်ယဲၢ်, မ့ၢ်ဘၣ်ဆဲးထူလီၤဝဲဒၣ်ဒီး ကဆဲးထူလီၤဝဲဒၣ်လီၤ. တမံၤဂ့ၤတလၢ်ဂ့ၤ ကဒွးဝဲဒၣ်လၢဒ်လဲၣ်ဒ်လဲၣ်ဒုး ဝ့ၢ်တဖျၢၣ်ဒုးသးမၤတန့ၢ်လၢၤဘၣ်လီၤ. ကကဲထီၣ်ပှၤဂၤတၢ်လီၤန့ၣ်ဒုး ယဆိကမိၣ်သးကကၢထုးလီၤဝဲဒၣ်နးတချုးလၢယတၢ်ဆိကမိၣ်ဒ်န့ၣ်မး. တမံၤဂ့ၤတလၢ်ဂ့ၤဒီး ယဆိကမိၣ်သးလၢ အမ့ၢ်အိၣ်ဒံးစ့ၢ်ကီးဒီးသူၣ်သးလၢ အကဲဒံးပှၤကူဖိပှၤကညီဖိ, တမ့ၢ်ထွံၣ်ဖိထိးဖိအသးဘၣ်ဒီး ယဆိကမိၣ်သးလၢအဝဲ ပကတဲတ့ၢ်မးလၢအတၢ်ဒိသူၣ်ဒိသးကအိၣ် ဘၣ်ဆၣ်နာ်က့ဒီး နတဘၣ်နာ်န့ၢ်ပယီၤဘၣ်. လၢယတၢ်ဆိကမိၣ်န့ၣ် ပနာ်န့ၢ်အီၤတဘူၣ်ဘၣ်. အဝဲန့ၣ်ဒီးမ့ၢ်ဝဲဒၣ်တဂီၤညါအံၤ အတၢ်ကစီၣ်တခါ လၢဒုးသ့ၣ်ညါတံၤသကိးသ့ၣ်တဖၣ်န့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.